ဟါလၢအဂ့ၤနီၤ ဒ့မုၣ်. ညါအံၤ မုၢ်ဘၣ်ဝဲဒၣ်ဒ့မုၣ်တဂၤအံၤနီၤ လၢအဝဲန့ၣ်က interview ဝဲဒၣ်အီၤနီၤ, ဒီးခဲကနံၣ် ယကမၢဝဲဒၣ် မိတ်ဆက် လိာ်သးမ့ၢ်နီၤ, က introduce လိာ်သးနီၤ. ဒီးတနံၤညါအံၤန့ၣ်မ့ၢ်ဝဲဒၣ်လါ February ထီၣ်ဝဲဒၣ် 17 သီ 2021 မ့ၢ်ဝဲဒၣ်နီၤ, အဝဲန့ၣ် Wednesday မ့ၢ်နီၤ. ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးခဲအံၤန့ၣ်နီၤ ယကွဲးမုာ်ဝဲဒၣ်ဒ့မုၣ်နီၤ, ဒီးအဝဲအမံၤန့ၣ် အဝဲန့ၣ်အိၣ်လၢဖဲလဲၣ်ဖဲလဲၣ်န့ၣ်နီၤ ကစၢ်ကမိတ်ဆက်လီၤနီၤ. အဃိသတးန့ၣ် ယတတဲပျးသုဘၣ် သုမ့ၢ်ထံၣ်နာ်က့နီၤ. ဒီးဟါလၢအဂ့ၤဒ့မုၣ်နီၤ, တၢ်ဘျုးဒိၣ်မးလၢအဝဲန့ၣ် နတူၢ်လိာ်ဝဲဒၣ်ယတၢ်ကွဲမုာ်နၤမ့ၢ်နီၤ, လၢနကဟ့ၣ်ခီဟ့ၣ်နီၤဝဲဒၣ် အဝဲန့ၣ် story နီၤ, လၢအဝဲန့ၣ် ပှၤဒိကနၣ်တၢ်ဖိသ့ၣ်တဖၣ်နီၤ. အဃိသတးန့ၣ် ဒ့မုၣ်ခဲအံၤ န introduce လီၤနသးတစဲးဖိမ့ၢ်နီၤ. ယမံၤမ့ၢ်ဝဲဒၣ် Victoria, ယအိၣ်လၢ Des Moines, Iowa. ဘၣ်န့ၣ် ယဟဲထီၣ်အမဲရကၤကီၢ် ယအိၣ်ဖဲ 6 နံၣ် ထီၣ်ဖဲ 7 နံၣ်န့ၣ် ယဟဲထီၣ်လၢအမဲရကၤကီၢ်န့ၣ် ယအိၣ် ယဟဲထီၣ်တၢ်တသီ, ယစးထီၣ်ထီၣ်တၢ်တသီ, ခဲခဲအံၤန့ၣ် ယအိၣ်လၢဒၣ်လဲာ် college 2 နံၣ်နံၣ် လၢ Iowa State University န့ၣ်. မ့ၢ်တၢ်ဘျုး အဝဲန့ၣ် ဒ့မုၣ် နတဲနဟဲလၢဖဲခါန့ၣ် နအိၣ် 6 နံၣ်ဖဲန့ၣ်ဒ်လီၤနီၤ. မ့ၢ် နဟဲတဘျီဃီန့ၣ် နမၤလိဘၣ်ကလၤဝါကျိာ်မ့ၢ်နီၤ, ပတဲတၢ်လၢကလၤဝါကျိာ်န့ၣ် အလီၤဂာ်ဒ်သိးလၢ အဝဲန့ၣ် first language လၢနဂီၢ်မ့ၢ်နီၤ, ခီဖျိလၢနဖိသၣ်အဃိနီၤ. ဒီးဒ်န့ၣ် နဟဲဝဲန့ၣ် နညါဘီၣ်တလၢမ့ၢ်နီၤ, အဃိသတးန့ၣ် နနီၣ်ဘၣ်ဒ်ဒဲကဝီၤလၢနအိၣ်အပူၤကွံာ်ဒံးဧါ, နတဲပျးပှၤတစဲး. ယနီၣ်ဘၣ်တကဲလီၤမးလၢနီၢ်ဆံးခါဟးဂီၤလၢပှဲၤန့ၣ်လီၤ, တနီၣ်ဘၣ်ဒိၣ်ဒိၣ်ဘၣ်. နီၣ်ဘၣ်ဒိၣ်ဒိၣ်နီၤ. တၢ်နဟဲခါသးန့ၣ်ဘီၣ်လၢအဝဲန့ၣ် နဟဲလၢဒဲကဝီၤဖဲလဲၣ်အီၤဒ်န့ၣ် နသ့ၣ်ညါ. ယအိၣ်လၢ ဖဲလၢမဲၢ်လး ဒဲကဝီၤ B5 လၢဘဲ Okay နီၤ, တၢ်ဘျုးဒိၣ်မးနီၤ. ဘျီဒ်န့ၣ် မ့ၢ်စံၣ်နိးဖျဲးထီၣ်လၢအဝဲန့ၣ် ဒဲကဝီၤအပူၤဧါ, မ့တမ့ၢ်လၢတၢ်လီၢ်. မ့ၢ် ယအိၣ်ဖျဲၣ်လၢဘဲကျိး. ဖျဲၣ်လၢဘဲကျိးလီၤနီၤ. နဟဲအဝဲန့ၣ် နဒီပုၢ်ဝဲၢ်ပှဲၤဂၤလဲၣ်လၢကီၢ်အမဲရကၤန့ၣ်. ယဒီပုၢ်ဝဲၢ်အိၣ်ဃိးဂၤ, နွံဂၤ, ယနီၢ်ဃုဂၤ ယကၠီတဂၤ. နကဲပှၤသဒါ. မ့ၢ်. ပှၤသဒါ, okay. တၢ်ဘျုးဒိၣ်မးလၢနတဲပျးပှၤနီၤ, ဒီးအဝဲန့ၣ် နဟဲတုၤလၢကီၢ်အမဲရကၤခါန့ၣ် နအိၣ် 6 နံၣ်နီၤ, မ့ၢ်ဝဲဒၣ်နံၣ်မနုၤလဲၣ် နဟဲလၢအမဲရကၤန့ၣ်. ပဟဲ 2007. 2007, okay. နဟဲလၢ state ဒီးအဝဲန့ၣ်ဝံၤလၢဖဲလဲၣ်. ပဟဲဖဲ Iowa Des Moines ဒၣ်. Okay, ခဲအံၤနအိၣ်လၢဖဲန့ၣ်က့ၤလီၤ. မ့ၢ်. နတဲပျးပှၤနမိၢ်နပၢ်အတစဲးဖိသ့ဧါ. ယမိၢ်ယပၢ်န့ၣ် အသံလၢယအိၣ် 2 နံၣ်ခါန့ၣ် လၢ 2020 န့ၣ် ယပၢ်အိၣ်လီၤ heart attack ဘီဂၤ, အဝဲသံဘီဂၤ, အိၣ်ဝဲဒၣ်ဝဲယမိၢ်ဒီးယဒီပုၢ်ဝဲၢ်န့ၣ်, ယမိၢ် အဝဲအိၣ်ဖျဲၣ်လၢယဖိပယီၤကီၢ်မး. Okay နီၤ, ဘျီဒ်န့ၣ် နစးထီၣ်ဝဲဒၣ်ထီၣ်ကၠိန့ၣ်လၢတတီၤနီၤ လၢကီၢ်အမဲရကၤပူၤန့ၣ်နီၤ, ဘျီဒ်န့ၣ် နစးထီၣ်ထီၣ်ကၠိဒီးတဆီဆီခဲအံၤန့ၣ်နီၤ နထီၣ်ဝဲဒၣ် မနုၤလဲၣ် နတဲပျးန့ၢ်အဝဲန့ၣ်တစဲးဖိမး, နထီၣ်ဝဲဒၣ် ပတဲတၢ်လဲၣ် major မနုၤလဲၣ်, ဒ်န့ၣ်တဖၣ်. ယထီၣ်လၢ Iowa State University ယအဲၣ်လီၤကဲသရၣ်မုၣ်မး, ယအဲၣ်လီၤကဲ ဖဲသၣ်ကဲသရၣ်မုၣ်, ခဲကဲန့ၣ် ယမၤလိဘၣ်ဝဲဒၣ် ယတမၤ ELL ဘၣ်မး, ယမၤ special ed, အကဲဒၣ်ဖိသၣ်လၢအအိၣ်လီၤ disabilities ကဲဒီးမၤလဲၣ်ဟ့, ဖိသၣ်ကဲလီၤ အဝဲ အအိၣ်လီၤ special needs, yes, အအိၣ်လီၤ special needs လၢအမၤလီၤမၤလိတၢ်ဖိ, ဘီဂၤကဲလီၤ အကဲဟဲဒုးထဲတ့ၢ်မး, ခဲယမၤလိဘၣ်တၢ်တခါန့ၣ် ဘီဂၤဒီး အကဲဒၣ် endorsement မး, ဘီဂၤဒီးယမၤဃုာ်ဒီး reading. အဝဲန့ၣ် အဝဲမၤလိဝဲဒၣ်တၢ်ဝဲန့ၣ်နီၤ ကဲဝဲဒၣ် education major မ့ၢ်နီၤ, ဒီးန့ၣ်အကဲဝဲဒၣ်လၢ focus ဝဲဒၣ်လၢ နကိးမုၢ်ကဲလဲၣ် special ed ဒီး reading. အကဲယ endorsement မး. အကဲဝဲဒၣ်လီၤဆီဒၣ်တၢ်လၢအဝဲစံးတၢ်န့ၣ် အဝဲမ့ၢ်ပၢၢ်ထီၣ်ကၠိန့ၣ်နီၤ အဝဲကမ့ၢ်ဝဲဒၣ် သရၣ်မုၣ်လၢ အမၤတၢ်နီၤ သိၣ်လိဝဲဒၣ်ဖိသၣ်လၢအအိၣ်ဝဲဒၣ်ဒီးတၢ်လိၣ်ဘၣ်လီၤဆီမ့ၢ်နီၤ special need နီၤ, ဒ်သိးဖိသၣ်လၢအဝဲန့ၣ် အလီၤဒ့လီၤတီၤမ့ၢ်ဂ့ၤနီၤ ဖိသၣ်လၢပတဲတၢ်လဲၣ် အတလၢတပှဲၤဒ်န့ၣ်သ့ၣ်တဖၣ်လၢအလိၣ်ဘၣ်တၢ်လိၣ်ဘၣ်လီၤဆီမ့ၢ်နီၤ, ယဆိကမိၣ်အဝဲန့ၣ် major ဝဲအံၤဖးဂ့ၤညါမ့ၢ်နီၤ, နတဲဘၣ်ဝဲသးဘၣ်မနုၤဃိဒၣ်လၢအဝဲန့ၣ် major တခါအံၤလဲၣ်. အဝဲဒၣ် ဖဲယအိၣ်လၢ high school ခါန့ၣ် ယလဲၤဘၣ် ယလဲၤထီၣ်ဘၣ်ကၠိ ယလဲၤမၤဘၣ်ဟု ယလဲၤထီၣ်ဘၣ် Urban Teacher Academy မ့ၢ် အကဲအိၣ်လၢ Central Campus, ယအဲၣ်လီၤကွၢ်စ့ၢ်ကီးမ့ၢ် ယအဲၣ်လီၤကဲသရၣ်မုၣ် ယအဲၣ်လီၤကဲသရၣ်မုၣ်မ့ၢ် အကဲ experience မ့ၢ် ဘီယလဲၤထီၣ်ဘၣ်လၢမၤလဲၣ် ကၠိလၢ special ed ကဲလီၤ ကၠိလၢ တၢ်လၢ for special needs န့ၣ်ယါ, ယလဲၤဘီယကွၢ်ဘီ စးဘီယအဲၣ်လီၤကဲ ELL သရၣ်မုၣ်, ဘီတခဲအံၤ ELL သရၣ်မုၣ်န့ၣ် အိၣ်ဒီဒူၣ်လံမ့ၢ် special ed န့ၣ်တအိၣ်ဘၣ်, ဘီလၢပှၤကညီကျါန့ၣ် ကဲလီၤဟု ပှၤမိၢ်ပၢ်သ့ၣ်တသ့ၣ်ညါ ကဲလီၤအဖိန့ၣ်လၢဟု အဘၣ်မနုၤလဲၣ်မ့ၢ် အိၣ်လီၤ special need န့ၣ်တဘၣ်လဲၣ်, အဃိန့ၣ် ယအဲၣ်လီၤမၤစၢၤဘၣ်, ယအဲၣ်လီၤ learn more about it ကဲလီၤ ယအဲၣ်လီၤမၤဟု I don't know how to say it. အဝဲန့ၣ် ပကတဲတၢ်လဲၣ် နတဲန့ၣ်ယနၢ်ပၢၢ်လီၤမး ဒ်ပတဲန့ၣ်ယနၢ်ပၢၢ်လီၤ. ဘၣ်မနုၤဃိလဲၣ် ပမ့ၢ်ကွၢ်န့ၣ် ဒ်သိးနတဲန့ၣ် ပဝဲပှၤကညီဖိအကျါန့ၣ် ဘၣ်ဃးလၢ special need နီၤ ပှၤဖိသၣ်လၢလိၣ်ဘၣ်ဝဲဒၣ်တၢ်လိၣ်ဘၣ်လီၤဆီသ့ၣ်န့ၣ် ပတနၢ်ပၢၢ်ခဲလၢာ်ဘၣ်နီၤ. မ့ၢ်အကဲထီၣ်မးလၢဟုမိၢ်ပၢ်လၢကဲလီၤဖိသၣ်အသုဖိအိၣ် တအိၣ်ဃိဒိဘၣ်နထံၣ်ဧါ, ဘီ the doctor မ့ၢ်တဲ ဟ့ၣ်ဒီးအီၣ်ကသံၣ်ဘီ ဟ့ၣ်ဒီးအီၣ်တၢ်တခါန့ၣ်တဂ့ၤဘၣ်မး, အတဲဝဲဒၣ်မးလၢဟုဖိသၣ်န့ၣ် အ brain န့ၣ် ကဲလီၤဟု အတ develop တုၤဘၣ်နထံၣ်ဧါ, ကဲလီၤပှၤမ့ၢ်ပ brain တ develop ဘၣ်ယါ တုၤလၢပအိၣ် 65 နံၣ်က့န့ၣ်ယါ အဃိန့ၣ် ပှၤကညီဟုကဲလီၤ သးပှၢ်ကၠူၣ်န့ၣ် ဘီဆိၣ်ဝဲဒၣ်ဝဲဒၣ်ဟုကဲလီၤသရၣ်မုၣ်မ့ၢ်တဲ နဘၣ်ဟ့ၣ်အီၣ်နဖိ ကသံၣ်ကသီကဘၣ်အိၣ်ဃိဒိကဲန့ၣ်မး, တမ့ၢ်ဘၣ် မ့ၢ်မၤဒၣ်ကဲန့ၣ် အဝဲဘၣ်နးဒိၣ်လီၤဖိသၣ်ယါ, အဃိန့ၣ် ယအဲၣ်လီၤမၤသ့ၣ်ညါအါလီၤဘီ ယအဲၣ်လီၤဟုကတဲပျးဒီးပှၤကညီဖိ, အတၢ်ကဲလီၤဟု ယဖိဒိၣ်ခွါန့ၣ်မး, အအိၣ်လီၤဟု disability မး ကဲ learning disability, အယသကိးမုၣ်သ့ၣ်မး တဲဒၣ် တမ့ၢ်လၢအကဲ handicap တမ့ၢ်တၢ်လီၢ်မံၤဘၣ် ကဲဒၣ်ကဲလီၤသုးခိၣ်နူာ်ဃၢန့ၣ် အကဲဒၣ် it's a special disability ယါ, ဘၣ်ဝဲတသ့ၣ်ညါဝဲဒၣ်ပှၤကညီဖိတကျၢၤဘၣ်, အဃိန့ၣ် ယအဲၣ်လီၤဃုသ့ၣ်ညါအါလီၤ. မ့ၢ်နတၢ်ပညိၣ်န့ၣ်ဖးဂ့ၤညါမ့ၢ်နီၤ, ဒီးပထံၣ်ဘၣ်လၢပှၤကညီဖိကျါန့ၣ် တၢ်သ့ၣ်တဖၣ်န့ၣ် ပတမၤလိဘူဘၣ် ဒီးပတသ့ၣ်ညါဘၣ်ဒီး ဒ်သိးနတဲလီၤမ့ၢ်နီၤ ပတသ့ၣ်ညါအီၤန့ၣ် ပှၤဖိသၣ်ဒ်သိး အခိၣ်နူာ်ဒိၣ်ထီၣ်ကဘှၢဧါနီၤ, မ့တမ့ၢ်အခိၣ်နူာ်န့ၣ် အမၤတၢ်လီၤဆီဒ်လဲၣ် ပတသ့ၣ်ညါဘၣ်, ဘၣ်ဘျီခီန့ၣ် ပကိးဝဲသ့ၣ်လၢပှၤပျုၢ်ကိးဂၤဒဲးလီၤ. အဃိသတးန့ၣ် ပတဲလၢအတပံဘၣ်လီၤနီၤ, နာ်က့သ့ၣ် ပှၤဖိသၣ်န့ၣ် ပတဲတၢ်လဲၣ် အတၢ်ဒိၣ်ထီၣ်န့ၣ် development န့ၣ် တဂၤတဂၤတဒ်သိးဘၣ်မ့ၢ်နီၤ. အဃိသတးန့ၣ် ယထံၣ်ဝဲဒၣ်လၢနဃုထၢဝဲဒၣ်နီၤ major ဝဲအံၤ ဒီးနကျဲဝဲအံၤန့ၣ်မ့ၢ်နီၤ ကကဲဘျုးဝဲဒၣ်လၢပတဲတၢ်လဲၣ် ဖိသၣ်လၢအလီၤတံၢ်လီၤတီၤ လီၤဆီဒၣ်တၢ်လၢအဝဲန့ၣ် ပှၤကညီသဝီစ့ၢ်ကီးမ့ၢ်နီၤ ကဒုးအါထီၣ်ဝဲဒၣ် ပတဲတၢ်လဲၣ် ပတၢ်ထံၣ်ဘၣ်ဃးဝဲဒၣ်လၢတၢ်သ့ၣ်တဖၣ်မ့ၢ်နီၤ. အကဲဒီးမၤလၢပှၤကညီန့ၣ် အတသ့ၣ်ညါဝဲဒၣ်ဘၣ်မ့ၢ် တၢ်သုတထံၣ်ပူၤဘၣ်ဘၣ်န့ၣ် ထံၣ်ဧါ တၢ်လၢမၤလၢ အိၣ်လၢ refugee camp သ့ၣ်ကဲလီၤ ဟုပှၤတတဲပျးဝဲဒၣ်ဘၣ် ပှၤဟဲထီၣ်အမဲရကၤကီၢ်ဝဲအဖိ မ့ၢ်အိၣ်လီၤ special needs ပှၤအသုကတဲဝဲဒၣ်ကဲလီၤဘၣ်လီၤကဲလီၤ အသုဒီးယဖိဒီးအိၣ်ကနၤလီၤမ့ၢ် တမ့ၢ်လၢကဲလီၤ တမ့ၢ်လၢ physical ဘၣ်မ့ၢ် အကဲဒၣ်လၢအသုးခိၣ်နူာ်တပၤယါ. မ့ၢ်မ့ၢ် နတဲန့ၣ် ယနီၣ်ဘၣ်တဘျီလၢ ယမၤဝဲဒၣ် interpreter လၢကၠိမ့ၢ်နီၤ ဘျီဒ်န့ၣ် ဖိသၣ်တဂၤန့ၣ် အဝဲတဲအါတဘၣ်ထီၣ်ထီၣ်ဘၣ်နီၤ တဘၣ်ဝဲဒၣ် 6 နံၣ် 7 နံၣ်လံဘျီဒ်န့ၣ် အတဲအါတဘၣ်ဘၣ်မ့ၢ်နီၤ ဘျီဒ်န့ၣ် အတဲအါတဘၣ်အီၤန့ၣ် အသးအ့န့မ့ၢ်နီၤ တဘျီခီန့ၣ် အသးအ့န့ခီဖျိလၢအတဲအါတဘၣ်ဒီး တၢ်လၢအဲၣ်ဒိးတဲဝဲန့ၣ် တဲတသ့ဘၣ်မ့ၢ်နီၤ ဘျီဒ်န့ၣ် ပဝဲပှၤကညီဒ်ပတဲလီၤ တဲအါတဘၣ်နီတဘျီ အတပံဘၣ် ပှၤတဂၤန့ၣ် အခိၣ်နူာ်တပှဲၤဘၣ် ဘၣ်ဆၣ်လၢခံန့ၣ်နီၤ ကသံၣ်သရၣ်မၢ ကၠိမၢမ့ၢ်နီၤ လဲၤမၤကွၢ်ခဲလၢာ်ခဲဆ့ အ vision အနၢ်နီၤ ဒီးထံၣ်လၢအနၢ်ဃၢမ့ၢ်နီၤ အနၢ်ဃၢ ဒီးနမ့ၢ်တနၢ်ဟူတၢ်န့ၣ် နမၤလိအါတသ့ဘၣ် နမၤလိအါတသ့ဘၣ်န့ၣ်န့ၣ် နတဲအါတသ့ဘၣ်မ့ၢ်နီၤ အဃိသတးန့ၣ် ပကတဲတၢ်လဲၣ် ဘၣ်ဃးတၢ်တဖၣ်န့ၣ် ပလီၤတိၢ်မ့ၢ်နီၤ ဘၣ်မနုၤဃိလဲၣ် ပတၢ်သ့ၣ်ညါနၢ်ပၢၢ်တဖၣ်န့ၣ်အီၤဒ်န့ၣ် လၢအပူၤကွံာ်န့ၣ်တအိၣ်ဘၣ်မ့ၢ်နီၤ အဃိသတးန့ၣ် ယထံၣ်ဝဲဒၣ်လၢ တၢ်တဖၣ်န့ၣ် ပကဘၣ်ကြၢးမၤဒိၣ်ထီၣ်လဲၢ်ထီၣ်မ့ၢ်နီၤ. အဃိန့ၣ် ခဲခဲအံၤန့ၣ် ကဲလီၤပှၤကညီဖိ အီၣ်က့န့ၣ် အိၣ်လီၤ special needs ဒီဒူၣ်ဘၣ်မိၢ်ပၢ် အဘၣ်မၤကလဲၣ်တကျၢၤဘၣ်န့ၣ်ယါ. မ့ၢ်မ့ၢ် ဒီးအဝဲန့ၣ် တၢ်သံကွၢ်ဆူညါတဖျၢၣ်မ့ၢ်နီၤ ယနၢ်ဟူဝဲဒၣ်လၢနီၤ အဝဲန့ၣ် နဒိးန့ၢ်ဘၣ်ဝဲဒၣ် နန့ၢ်ဘၣ်ဝဲဒၣ်နမံၤလၢ Dean's List မ့ၢ်နီၤ ဒီးအဝဲန့ၣ် ကဲဝဲဒၣ်တၢ်လၤကပီၤတခါနီၤ အဃိသတးန့ၣ် နတဲပျးပှၤဘၣ်ဃးဝဲဒၣ်လၢ Dean's List န့ၣ် မ့ၢ်မနုၤလဲၣ်နီၤ ဒီး နမံၤကနုာ်ဝဲဒၣ်လၢ Dean List မ့ၢ်နီၤ န grade သ့ၣ်မ့ၢ်ဂ့ၤ GPA သ့ၣ်မ့ၢ်ဂ့ၤ ကဘၣ်အိၣ်ဒ်လဲၣ်မ့ၢ်နီၤ တဲပျးစဲး. မ့ၢ်အဝဲဟု D-list န့ၣ် ကဲဝဲဒၣ်ခဲလီၤဟု ကၠိဒီဖျၢၣ်ပူၤန့ၣ် ပှၤန့ၢ်ဘၣ်ပှၤ GPA န့ၣ် အိၣ်လီၤ 3.5 higher မး, အကဲဒၣ် around 3.5 တုၤဖဲဟု 4 ဒီးမး, န့ၣ်နန့ၢ်ဘၣ် D-list, D-list န့ၣ် အဝဲကီလီၤမး တၢ်နမၤလဲၤဟု မ့ၢ်ထီၣ်ကၠိန့ၣ် ကယဲၢ်လၢန class န့ၣ် နကဘၣ်အိၣ်ဘၣ်လီၤ A လီၤ B လီၤ နထံၣ်ယါ နမ့ၢ်အိၣ်ဘၣ် A လီၤ B ဘၣ်န့ၣ် နထီၣ်ဘၣ်လၢ D-list တန့ၢ်ဘၣ်မး. မ့ၢ် အဃိသတးန့ၣ် အဝဲကွၢ်ဝဲဒၣ်လၢအဝဲန့ၣ် န GPA အဖီခိၣ်ကန့ၣ်လီၤ. မ့ၢ်အကွၢ်ဝဲဒၣ်ခဲလီၤဟု ပှၤကွၢ်ဝဲဒၣ်လၢန grade မး အကဲဒၣ်မ့ၢ် နမ့ၢ်န့ၢ်ဘၣ်ဟု A ဒီး B န့ၣ် ဟုကလီၤဒီးပှၤကွၢ် ပှၤက့ၤထိၣ်ဝဲဒၣ်ခဲလၢာ်ခဲဆ့ဘီ အက့ၤထီၣ်ဒၣ်ဝဲလၢန GPA. ဒီးအဝဲန့ၣ် ခဲအံၤန့ၣ် နထီၣ် college ကၠိပှဲၤနံၣ်လံလဲၣ်ဒ်မး. ခံနံၣ်နံၣ်. ခံနံၣ်တနံၣ်နီၤ, နနုာ်လီၤဘၣ်လၢ D-list န့ၣ် ပှဲၤဘျီလဲၣ်. အဝဲဟု ယ first year န့ၣ် ယလဲၤထီၣ်ကၠိလၢ UNI, University of Northern Iowa, ဘၣ်ယဟဲက့ၤ college ဒၣ်ဝဲလၢ Iowa State, ဖဲယထီၣ်ဖဲ University of Northern Iowa န့ၣ် ကဲယ first year လီၤ. ဘၣ်မၤလဲၤဟု ယ GPA န့ၣ် အဂ့ၤတၢ်မနုၤ တလဲၤထီၣ်လၢ D-list ဘၣ်, တၢ်မနုၤတနံၣ်ညါအံၤန့ၣ် ယထီၣ်လၢ D-list တၢ်ဟု အဝဲပှၤကဟ့ၣ်ယၤ scholarship မး, အကဲ 4 year scholarship လၢမၤလဲၤဟု အကဲ သရၣ်မုၣ်မး. အဃိန့ၣ်ယမၤ မ့ၢ်စ့ၢ်နဒိးန့ၢ်ဘၣ်, နန့ၢ်ဘၣ်လၢ D-list တခါအံၤန့ၣ်နီၤ နကဒိးန့ၢ်ဘၣ်စ့ၢ်ကီး scholarship လၢအဝဲန့ၣ် ဆူမဲာ်ညါတၢ်မၤလိ 4 နံၣ်အဂီၢ်ဒ်န့ၣ်ဧါ. မ့ၢ်, အကဲဟုဖဲယ scholarship ခါန့ၣ် နဘၣ်န့ၢ်ဘၣ် GPA လၢ 3.3 above မး, အဃိန့ၣ် ဘၣ်မၤလဲၤဟုယဲယၤ ယ GPA န့ၣ် အအိၣ်ဝဲဒၣ် 3.7 အဃိန့ၣ် ယထီၣ်ဘၣ်လၢ D-list မး, D-list န့ၣ် နမ့ၢ်အိၣ်ဘၣ် 3.5 န့ၣ် အဖီခိၣ်န့ၣ် နအိၣ်ဘၣ် နထီၣ်ဘၣ်လၢ D-list လီၤယၤ. မ့ၢ်မ့ၢ်. Okay နီၤ, congratulation မ့ၢ်နီၤ, လၢအဝဲန့ၣ် နတၢ်မၤနၢၤမ့ၢ်နီၤ, ဘၣ်မနုၤဃိလဲၣ် ပထံၣ်ဝဲဒၣ်မ့ၢ်နီၤ လၢ first generation college student မ့ၢ်နီၤ, လၢအဝဲန့ၣ် နဒီပုၢ်ဝဲၢ်လၢအထီၣ်ဝဲဒၣ် college ကၠိလၢအပူၤကွံာ်သ့ၣ်အိၣ်ယၤဒ်မး. အဝဲဟုယကၠီထီၣ်ခဲအံၤ ယထီၣ်ကၠိတပူၤဃီလီၤယၤလီၤ, ထီၣ် Iowa State. Okay, မ့ၢ်က့ဟဲထီၣ်လၢကီၢ်အမဲရကၤဝဲက့နီၤ, အကဲဝဲဒၣ် first generation college student ကန့ၣ်မ့ၢ်နီၤ, အကဲဝဲဒၣ်စိၤအဆိကတၢၢ်လၢကီၢ်အမဲရကၤပူၤမ့ၢ်နီၤ. ပမ့ၢ်ကွၢ်န့ၣ်မ့ၢ်နီၤ, ဘၣ်ဃးဝဲဒၣ်လၢနကဲဝဲဒၣ် first generation ဒ်အံၤမ့ၢ်နီၤ, နထီၣ်ဒၣ် college ကၠိန့ၣ်နီၤ, တမ့ၢ်ဒၣ်တၢ်ကီ, တမ့ၢ်ဒၣ်တၢ်ညီဘၣ်နီၤ, ယတဲအကမၣ် တမ့ၢ်ဝဲဒၣ်တၢ်ညီဘၣ်မ့ၢ်နီၤ. အဃိသတးန့ၣ် နတဲပျးပှၤလၢအဝဲန့ၣ် နတၢ်လဲၤခီဖျိမ့ၢ်နီၤ, လၢ college ကၠိန့ၣ်နီၤ, မၤသးဒ်လဲၣ်နီၤ, တၢ်ကီတၢ်ခဲလၢနဘၣ်ကွၢ်ဆၢၣ်မဲာ်နီၤ, ဒ်ပှၤကၠိဖိတဂၤမ့ၢ်ဂ့ၤနီၤ, ဒ်ပှၤလၢအကဲဝဲဒၣ် immigrant တဂၤမ့ၢ်ဂ့ၤနီၤ, အိၣ်ဝဲဒၣ်ဒ်လဲၣ်မ့ၢ်နီၤ. ယထီၣ်ကၠိန့ၣ် ကဲလီၤဟု အဝဲကီလီၤမ့ၢ် တၢ်မၤလဲၤဟုဘၣ် ယဒီပုၢ်ဝဲၢ်သ့ၣ်မၤစၢၤပှၤ ဟုမၤစၢၤပှၤ မၤစၢၤယၤတန့ၢ်ဘၣ်မ့ၢ် တၢ်သုတထီၣ်ဘၣ်ကၠိနီတဘျီယံၤဘၣ်. ဘၣ်ယမိၢ်သ့ၣ်တထီၣ်ဘၣ် college ထီၣ်ဘၣ်ကၠိနီတဘျီယံၤ အဃိန့ၣ် ယမ့ၢ်အဲၣ်လီၤဃုသ့ၣ်ညါတၢ် ယဘၣ်မၤလၢယကစၢ်ဂီၢ်လီၤ. အဃိန့ၣ် အကီဝဲဒၣ်ဖဲ ကဘၣ်မၤလံာ်သ့ၣ် ကဘၣ်ဖးကလီၤဝါကျိာ် ကလီၤဝါလံာ်ဆူၣ်န့ၣ်မ့ၢ် အဝဲဟုမၤလဲ college န့ၣ် ဝဲဟုကလီၤမိၢ်ပၢ်သ့ၣ် ထူၣ်ဝဲဒၣ်လၢအညီညီဖိလီၤ. နဟဲထီၣ်အမဲရကၤကီၢ်လၢနီၢ်ဆံးခါညီညီဖိ တညီညီဘၣ် အကီလီၤမ့ၢ် ဘၣ် ကလီၤဝါမး အသုအိၣ်ပကလီၤဝါကျိာ်ဘၣ်ဘျဲၣ်ဘျီမး ကလီၤအသု မၤမးတန့ၢ်ဘၣ်ယဲဧါ. အဃိန့ၣ် နမ့ၢ်မၤန့ၣ် ကလီၤ အဝဲဟု it's very stressful မ့ၢ် အလဲၤဟုတၢ်ကီတၢ်ခဲသ့ၣ် နဘၣ်လဲၤထီၣ်ဒီဒူၣ် နဘၣ်မၤလံာ်မနုၤလဲၣ် ကလီၤတနံၤတနံၤန့ၣ် class န့ၣ် တနံၤန့ၣ်မး နဘၣ်မၤလံာ်ညါ assignment န့ၣ် ကလီၤဟုထီၣ်တုၤလၢ 10 ညါမ့ၢ် န့ၣ် class တၢ်လီၤမ့ၢ် ဘၣ် credit အီၤ နမ့ၢ်ကဲ full time student အီၤ နဘၣ် take 12 credits and above မ့ၢ် အကတၢၢ်န့ၣ် မၤလဲ 21 မ့ၢ် ခဲခဲန့ၣ် ယ take 19 credit မ့ၢ် last semester န့ၣ် ယ take 16 မ့ၢ် 19 credit န့ၣ် ဖးအါညါမ့ၢ်နီၤ. ဘၣ်မနုၤအဃိလဲၣ် ယထီၣ်ခါန့ၣ် ယဟံး class န့ၣ် 19 credit မ့ၢ်နီၤ. 19 credit န့ၣ် ပှဲၤ class ညါလဲၣ် ယဲၢ် class ဃု class class နီၤ. အဃိသတးန့ၣ် ညီနုၢ်န့ၣ် ယဟံးဝဲဒၣ် class ဃု class ဒီးဒ်သိးနတဲမ့ၢ်နီၤ ကီၢ်အမဲရကၤဝဲအံၤ တမ့ၢ်ဝဲဒၣ်လၢအဝဲန့ၣ် ပှၤဟ့ၣ် ပှၤမၢနက့ၤဖးသံလံာ် ဖးသံလံာ်ကန့ၣ်ဒီး လဲၤဒိးစဲတဘျီဒီး မ့ၢ်ဖျိဒီးဝံၤဒံးဘၣ်မ့ၢ်နီၤ. ထီဘိန့ၣ် အဝဲဟ့ၣ်နၤဟံးတၢ်မၤသ့ၣ်ဒီး နဘၣ်မၤကိးမုၢ်ဟါနီၤ due date သ့ၣ်မ့ၢ်နီၤ. အဃိသတးန့ၣ် ပတဲတၢ်လဲၣ် ခူနူာ်ပှံၤက့မ့ၢ်နီၤ stressful မ့ၢ်နီၤ ဒ်သိးနတဲလီၤမ့ၢ်နီၤ. ဒီးအဝဲန့ၣ် ဘၣ်ဃးဝဲဒၣ်လၢနလဲၤထီၣ်ဝဲဒၣ် college ဝဲအံၤနီၤ နတဲပျးပှၤတစဲးလၢ ဘၣ်ဃးဝဲဒၣ်လၢနတၢ်ရ့လိာ်ဒီး ပတဲတၢ်လဲၣ် ပှၤကၠိဖိလၢအကဲဝဲဒၣ်ကတိၤကျိာ်လီၤဆီမ့ၢ်ဂ့ၤနီၤ ယသ့ၣ်ညါနတိၤကလီၤဝါဘျ့ဒိၣ်န့ၢ်ဒံးပှၤကညီမ့ၢ်နီၤ. ဘၣ်ဆၣ်ဒီးအဝဲန့ၣ် ယအဲၣ်ဒိးစံးတၢ်န့ၣ်လၢ different culture မ့ၢ်နီၤ, တၢ်ဆဲးလၢလီၤဆီသ့ၣ်တဖၣ်မ့ၢ်နီၤ, ဒ်သိးနကရ့လိာ်သးဒီးလၢ different culture န့ၣ် တၢ်ကီတၢ်ခဲဒ်န့ၣ်အိၣ်တမံၤမံၤဧါ. အဝဲ အတကီအါဝဲတၢ်မနုၤက့လီၤ ဟုထီၣ် college န့ၣ် နမ့ၢ်ထီၣ်န့ၣ် အိၣ်ကနဲၣ်ကလီၤဝါလဲလဲလီၤမး, ဘၣ်နထီၣ်ကလီၤဝါလဲလဲဘၣ် နထီၣ်လၢ class ဘၣ် နကွၢ် နအိၣ်ဘၣ်ကညီတဂၤလီၤ ဘၣ်က့လီၤ you just feel left out, you know? And then it feels like you don't belong there. But မလဲၤက့လီၤ အဝဲ အဃိန့ၣ် ပှၤတနီၤနီၤန့ၣ် ထီၣ် college တဘူၣ်ဘၣ်တၢ်လဲၤဘၣ် အိၣ်ကနဲၣ်ကလီၤဝါလဲလဲလီၤ ဘၣ်ဟးဃုသကိးသ့ၣ် ဒ်ဒီး အတကီဘၣ်ယၤမး ယတဲဒၣ်ဘူၣ်ယၤ အဃိန့ၣ် ယမ့ၢ်ဘၣ်တၢ်မၤစၢၤသ့ၣ် ယမလဲၤ ယ email ယ professor သ့န့ၣ်ဘၣ် က့လီၤ ယဃ့ဝဲဒၣ် phone နီၣ်ဂံၢ် ယ group phone နီၣ်ဂံၢ်န့ၣ်မး ဘၣ်စးလီၤသး question. မ့ၢ်နီၤ နထီၣ် college န့ၣ် နဘ့ၣ်ပာ်ဒူက့မ့ၢ်နီၤ ဘၣ်မနုၤဃိလဲၣ် ပကဲဒၣ်ပှၤကညီဖိန့ၣ် ပှၤကညီဖိလၢအထီၣ် college ကၠိန့ၣ် ပတမ့ၢ်လၢအအိၣ်စှၤဘၣ် နာ်က့ ပဝဲပှၤကညီနီၣ်ဂံၢ်ဒီးဝဲအစှၤမ့ၢ်နီၤ အဃိသတးန့ၣ် ပှၤထီၣ် college ကၠိနီၣ်ဂံၢ်စှၤ ယနီၣ်ဘၣ်ဝဲဒၣ်လၢအပူၤကွံာ် 5 နံၣ် ယစးထီၣ်ဝဲဒၣ်ဝဲ first year န့ၣ်မ့ၢ်နီၤ ယဟံးဝဲဒၣ် sociology major လဲၤန့ၣ် အိၣ်တဂၤ ကွၢ်အဂၤန့ၣ် ကလီၤဝါဖးဒိၣ်ဖးထီလဲလဲနီၤ အိၣ်တဂၤနီၤ အဃိသတးန့ၣ် ယစိတ်ဓာတ်ကျမ့ၢ်နီၤ ယသးဆံးသးလီၤကၢ်န့ၣ်သ့ၣ်ကဲဘျီဘျီမ့ၢ်နီၤ တမူသကိးသ့ၣ်တအိၣ်အါဘၣ် ကလီၤဝါသ့ၣ်အဝဲ culture လီၤဆီမး အဝဲသ့ၣ်အီၤဒ် တဘူးကဲဆိဘၣ်မ့ၢ်နီၤ ဒ်သိးအမ့ၢ်ထံၣ်နၤန့ၣ် hi ကၢ်န့ၣ်ဒီးဝံၤလီၤ တမ့ၢ်လၢအရ့နၤဘူးဘူးတံၢ်တံၢ်ဘၣ် တဘျီတခီၣ်န့ၣ် အထီဒဲးပတၢ်ဆဲးတၢ်လၤအီၤန့ၣ် ပဆိကမိၣ်န့ၣ်တမျိုးက့ၤ Okay နီၤ ဒီးအဝဲန့ၣ် နတဲဘၣ်ဝဲတစဲးမှဲလၢ college ကၠိန့ၣ်နီၤ နမၤတၢ်မနုၤသ့ၣ်တဖၣ်လဲၣ်မ့ၢ်နီၤ ဒ်သိး ယအဲၣ်ဒိးစံးတၢ်န့ၣ် တမ့ၢ်လၢထဲတၢ်ဖံးတၢ်မၤဘၣ်မ့ၢ်နီၤ activity သ့ၣ်မ့ၢ်ဂ့ၤနီၤ ဒ်န့ၣ်သ့ၣ်မ့ၢ်ဂ့ၤဒီး တၢ်လၢပတဲစးလၢ fun ဒ်န့ၣ်သ့ၣ်တဖၣ်မ့ၢ်နီၤ အိၣ်နတဲပျးဝဲစဲးမ့ၢ်နီၤ. အဝဲခဲကဲအိၣ်လီၤ ဘၣ်လဲၤဃု coronavirus ဘၣ် တမၤဘၣ်တၢ် တၢ်ယစးလီၤဖဲတနံၣ်န့ၣ် အိၣ်လီၤ coronavirus ယၤ အဃိန့ၣ် မလဲၤတၢ်မၤတၢ် ယအိၣ်လၢ TRIO program မ့ၢ် အဃိန့ၣ် TRIO program န့ၣ် ကဲလီၤ Upward Bound လၢဝဲမၤတ့ၢ်နၤ အိၣ် high school န့ၣ်မ့ၢ်ယၤ နအိၣ် high school န့ၣ် ပှၤဟ့ၣ်နၤ experience မ့ၢ် နလဲၤဒၣ်ဝဲလၢ အဝဲဟ့ၣ်နၤ college တခါ နလဲၤဘၣ်ဒ်လဲၣ် ထံၣ် college class မ့ၢ် ပှၤနလဲၤထံၣ် college class ဘၣ်မလဲၤဃု အဝဲဃု transfer မ့ၢ်ယၤ အဝဲက့ၤ transfer လၢနမ့ၢ်ထီၣ် college ဖိ နကလဲၤထီၣ် college တခါန့ၣ်မ့ၢ်. အဝဲန့ၣ် ဒီးလၢအဝဲန့ၣ်နထီၣ်ဝဲဒၣ် college ကၠိဝဲအံၤန့ၣ်မ့ၢ်နီၤ ဒ်သိးနမိၢ်နီၤ ဒီးအဝဲန့ၣ်နဒီပုၢ်ဝဲၢ်သ့ၣ်မ့ၢ်နီၤ အတၢ်ဆီၣ်ထွဲနၤအိၣ်ဒ်လဲၣ်မ့ၢ်နီၤ နတဲပျးစဲး. အဝဲဃု သုမၤ အဝဲမၤစၢၤလီၤမ့ၢ် ကဲလီၤ ယလိၣ်ဘၣ်မၤဃု ကးတိပှ့ၤသ့ၣ် ကဲလီၤတၢ်အီၣ်တၢ်လဲၤပှ့ၤသ့ၣ် ဟ့ၣ်မၤစၢၤမ့ၢ် အဝဲဒၣ်ဃု ယယၤအီၤ ယမ့ၢ်ဘၣ် scholarship ခဲလၢာ်ခဲဆ့လီၤ ယတလိၣ်ဘၣ်လီၤတၢ်လီၢ်မံဘၣ်မ့ၢ် အဃိန့ၣ် ယဟဲအိၣ် ယအိၣ်လၢမၤလဲၤဃုကၠိ apartment သ့ၣ် ယတလိၣ်လီၤဘၣ်မ့ၢ် အဃိန့ၣ် အသုမၤစၢၤယၤ ကဲလီၤဃု မၢထီၣ်ကၠိ ပှၤသဒါမ့ၢ်ဧါနီၤ အိၣ်လီၤက့ၤဃ့ကပှ့ၤဘျီဘျီနီၤ. တၢ်ဘျုးလၢနတဲဘၣ်ပှၤလီၤနီၤ ဘျီဒ်န့ၣ် ဘၣ်ဃးဝဲဒၣ်လၢကျိာ်တပၤန့ၣ်မ့ၢ်နီၤ challenge နီၤ တၢ်သးတၢ်လၢနဂီၢ်အိၣ်ဒံးဧါ ဒ်သိး ကဲဝဲဒၣ် ဒ်သိးမ့မ့ၢ်လၢပှၤတနီၤနီၤအဂီၢ်န့ၣ်နီၤ မ့ၢ်တဟဲဒိၣ်ထီၣ်ဘၣ်လၢဖဲအံၤဖိသၣ်လံၤလံၤန့ၣ်နီၤ ကမၤလိကျိာ်န့ၣ်မ့ၢ်နီၤ တၢ်ကီတၢ်ခဲအိၣ်နီၤ ပကတိၤမ့ၢ်ဘၣ်ထဲလဲၣ်ထဲလဲၣ်နာ်က့နီၤ အတဘျ့ဘၣ်က့ဧါ အဃိသတးန့ၣ် လၢနဂီၢ်န့ၣ်မ့ၢ်နီၤ မၤသးဒ်လဲၣ်မ့ၢ်နီၤ တဲပျးစဲးမ့ၢ်. ကဲလီၤ challenge ကဲလီၤဟဲထီၣ်လၢကၠိန့ၣ် မ့ၢ်ဘၣ်ဃးဝဲဒၣ်လၢမၤလိဝဲဒၣ်ကလၤဝါကျိာ်မ့ၢ်နီၤ. အဝဲကီလီၤ ကဲဒၣ်ခဲလီၤ ထီၣ် college ဘၣ် ပှၤ use ပှၤဟ့ၣ်လီၤဒၣ် vocabulary လၢ အဝဲနတတဲညီနုၢ်ဘၣ် နထံၣ်ယၤ နကဲလၢဟံၣ်သ့ၣ် နကဲလီၤ ယဖိဒိၣ်သ့ၣ် တမ့ၢ်လၢပတဲကလၤဝါကျိာ် တမ့ၢ်လၢပ use မၤလဲၤဟူ လံာ်လၢအကီကီခါခါန့ၣ်ဘၣ်ယၤ အဃိန့ၣ် မ့ၢ်ထီၣ်ကၠိသ့ၣ်ဘၣ် သရၣ်မုၣ်မ့ၢ်တဲဝဲ နကဘၣ်ကနၣ်ထံ မ့ၢ်ဘၣ်ဘျီနမ့ၢ်မၤဝဲ နဘၣ် search ပီ Google မ့ၢ်. ဘၣ်မၤ research ဒီဒူၣ်. ဘၣ်မၤ research ဒီဒူၣ်န့ၣ် ဘၣ်န homework န့ၣ် နဘၣ်မၤမၤမၤလီၤ နမ့ၢ်တနာ်ဝဲန့ၣ် ကဲလီၤ အဝဲ affect န grade မ့ၢ် အိၣ်လီၤ due date ပာ်ကဲဆိနီၤ ယ class မ့ၢ်အိၣ်တညါအံၤန့ၣ် commit ဘၣ်မၤလဲၤကထီၣ်တုၤ ဘၣ် မုၢ်ယဲၢ်နံၤန့ၣ် ယလံာ်ကဲလီၤ ယဘၣ်မၤလံာ်ဆူညါအဘၣ်ဝံၤခဲလၢာ်ခဲဆ့လီၤ ဘၣ်မ့ၢ်တဒုးဘၣ် ယမ့ၢ်ဘၣ် bad grade မ့ၢ်. မ့ၢ် ဘျီဒ်နက graduate ဝဲဒၣ်ဆံးလဲၣ်. ယ graduate လၢ 2023 spring မ့ၢ်. 2023. 2023, okay. ဘျီနမ့ၢ် graduate န့ၣ်နီၤ နတၢ်ပညိၣ်အိၣ်မနုၤလဲၣ် န plan မ့ၢ်နီၤ လၢအဝဲန့ၣ်အိၣ် နတိာ်ပာ်အိၣ်မနုၤလဲၣ်မ့ၢ်နီၤ. အဝဲ ယမ့ၢ် graduate န့ၣ် ယကလဲၤမၤ student youth first မ့ၢ်တတၢန့ၣ်မ့ၢ် ယကလဲၤမၤ student teaching ဒၣ်ဝဲလၢယ elementary school, San Jose Elementary န့ၣ် အဝဲယသ့ၣ်ညါပာ်စၢၤ ယသရၣ်မုၣ်န့ၣ်န့ၣ် ယနီၣ်ဘၣ်ဒံးဘီ လၢညါယမၤတၢ်မၤလၢကၠိယဲ, ယမၤတၢ်မၤလၢကၠိယဲ ဒီးသရၣ်မုၣ်သ့ၣ်ညါယၤအသိးန့ၣ်ယဲ, အဃိန့ၣ် ယလဲၤမၤ student teaching လၢန့ၣ် ဘီ အဝဲ college မ့ၢ်ဝံၤန့ၣ် နကဘၣ်ဟးဃုတၢ်မၤဒံးမ့ၢ် နကဘၣ်လဲၤမၤ interview ယဲ နကဘၣ်လဲၤဖဲ ကၠိဖဲလဲၣ်ဖျၢၣ်ဖျၢၣ်လၢပက hire နၤန့ၣ်မ့ၢ် အအိၣ်ဒံး. အဝဲန့ၣ် ဘၣ်ဃးဝဲဒၣ်လၢနီၤ နကဲဝဲဒၣ် ပှၤတဂၤလၢအလဲၤခီဖျိဘၣ်နီၤ process လၢကလဲၤထီၣ် college ကၠိသ့ၣ်မ့ၢ်ဂ့ၤနီၤ ဒီးဘၣ်ဃးဝဲဒၣ်လၢ college ကၠိအဘူးအလဲသ့ၣ်မ့ၢ်ညီနုၢ်န့ၣ်မ့ၢ်နီၤ ယထံၣ်ဝဲဒၣ်လၢ ပှၤကညီနီၤ မိၢ်ပၢ်တနီၤသံကွၢ်ယၤ ဘၣ်မနုၤဃိလၢအဝဲသ့ၣ်တၢ်ဘၣ်ယိၣ်အိၣ်ဝဲဒၣ်လၢအဖိမ့ၢ်ထီၣ်ကၠိန့ၣ်နီၤ ဘၣ်ဃးဝဲဒၣ်လၢတၢ်ဘူးတၢ်လဲသ့ၣ်မ့ၢ်နီၤ တၢ်ဘၣ်ယိၣ်အိၣ်နီၤ အဃိသတးန့ၣ် နတဲပျၢ်စၢ်ဝဲတစဲးဖိမ့ၢ်နီၤ ဘၣ်ဃးလၢဒ်သိး process လၢနကထီၣ် college ကၠိန့ၣ်တစဲးဖိ ဘျီဒ်န့ၣ် ဘၣ်ဃးလၢ college ကၠိန့ၣ် တၢ်ဘူးတၢ်လဲသ့ၣ်န့ၣ် ပှၤဟ့ၣ်ဒ်လဲၣ်ဒ်လဲၣ်သ့ၣ်မ့ၢ်နီၤ ကဲလီၤ scholarship ယဲန့ၣ် မ့ၢ်နန့ၣ် scholarship ကဲဧါ ဒ်သိး grant သ့ၣ်အိၣ်ကဲဧါ ဒီးတၢ်အဂၤလၢနမ့ၢ်သ့ၣ်ညါ နမ့ၢ်တန့ၢ်ဘၣ်နာ်က့အဒိ နနၢ်ဟူဒီးနသ့ၣ်ညါမ့ၢ်အိၣ်ဟ့ၣ်ခီဟ့ၣ်နီၤမ့ၢ်နီၤ အဝဲဘၣ်လဲၤဟုကၠိ ကဲလီၤကၠိ high school ဖျၢၣ်ဖျၢၣ်န့ၣ် မၤလဲၤဟုဘၣ်ဟ့ၣ်လီၤ scholarship ဒီဒူၣ်မ့ၢ် တၢ်မ့ၢ်သး နမ့ၢ်တကးသရၣ်မုၣ်ဘၣ်န့ၣ် ပှၤတဲပျးနၤဘၣ်. အဃိန့ၣ် ဖဲယအိၣ် high school ခါန့ၣ် မၤလဲၤဟုယဲယၤအီၤတၢ် ယသ့ၣ်ညါယမိၢ်လီၤ မၤလဲၤဟုလီၤစံယၤ college တန့ၢ်ဘၣ် ယဘၣ်ဟး ယဘၣ်မၤလၢယကစၢ်လီၤမ့ၢ်. အဃိန့ၣ် ယလဲၤကၢ်လီၤမၤလဲၤဟုယ counselor ယလဲၤတၢ်လၢယ counselor ယစံးစ့ၢ်မ့ၢ် scholarship အဝဲဟု scholarship လၢယဘၣ်သ့ၣ်ညါန့ၣ် အိၣ်ဧါ ဘၣ်ယကဘၣ်တီၢ်လီၤန့ၣ် ကလဲၤကလဲၤ ဘၣ်မၤလဲၤဟု ဘဲခဲကဲအံၤန့ၣ် ကဲဆိနမ့ၢ်အိၣ် high school န့ၣ်မ့ၢ် ပှၤကညီတနီၤနီၤန့ၣ် ဆိကမိၣ်ဝဲဒၣ်လၢ community college လီၤ မ့ၢ်ဆိကမိၣ်ဝဲဒၣ်လၢ ကန့ၣ် သးဘၣ်ဟ့ၣ်လီၤ college န့ၣ် သးစ့တအိၣ်ဘၣ် အတလိၣ်ဘၣ်ဆိကမိၣ်ကဲန့ၣ်ဘၣ်မ့ၢ် တၢ်မၤလဲၤဟု နမိၢ်တပၢ်ကဲလီၤပှၤကညီဖိန့ၣ် အအါလံကဲလီၤ မိၢ်ပၢ်မၤတၢ်မၤ တန့ၢ်ဘၣ်စ့အအါကဲလီၤ ကလီၤဝါကၠိနီၤမ့ၢ် ကလီၤဝါကၠိနီၤမ့ၢ် မိၢ်ကဲသရၣ်မုၣ်ဒီး အတန့ၢ်ဘၣ်ဟု တန့ၢ်ဘၣ်တနံၣ်တနံၣ်န့ၣ် တၢ်ဟဲနုာ်လီၤအါမ့ၢ်ဧါ မ့ၢ်ပှၤကညီဖိန့ၣ် တၢ်နုာ်လီၤတဟဲအါဘၣ်အဃိန့ၣ် နမ့ၢ်န့ၢ်ဘၣ်န financial aid ဒီး scholarship တခါခံခါန့ၣ်မ့ၢ် နတလိၣ်လီၤလၢဟု နတလိၣ်ဟုလီၤတၢ်လီၢ်မံၤလၢၤဘၣ်ယၤ မ့ၢ်စ့ၢ်န့ၣ် အဝဲန့ၣ် ကဲသးကၢ်အံၤ နမ့ၢ်အဲၣ်ဒိးထီၣ် college န့ၣ် နကဘၣ် ready ပာ်စၢၤလၢနအိၣ် high school ခါကၢ်န့ၣ် နကဘၣ်ဃုသ့ၣ်ညါဆိပာ်စၢၤနီၤ သံကွၢ်သံဒိၣ်မ့ၢ်နီၤ ဒ်သိးနတဲ နမ့ၢ်တသံကွၢ်န့ၣ် ပှၤတတဲစ့ၢ်ကီးနၤဘၣ် ဘၣ်မနုၤဃိလဲၣ် နသ့ၣ်ညါတသ့ၣ်ညါ ပှၤတသ့ၣ်ညါစ့ၢ်ဘၣ်မ့ၢ်နီၤ အဃိသတးန့ၣ် အဝဲန့ၣ် နဟ့ၣ်ခီဟ့ၣ်နီၤတၢ်ဝဲအံၤဂ့ၤလီၤမ့ၢ်နီၤ အဃိသတးန့ၣ် သူၣ်ဘီၣ်သးစၢ်မ့ၢ်ဂ့ၤနီၤ လၢသုမ့ၢ်ဒိကနၣ်ဝဲဒၣ်နီၤ ဒီးသုမ့ၢ်ကွၢ်ဝဲဒၣ်နီၤ အဝဲန့ၣ် interview ဝဲအံၤနီၤ ပာ်သူၣ်ပာ်သးမ့ၢ်နီၤ ဘၣ်မနုၤဃိလၢအရ့ဒိၣ်လၢသုဂီၢ်နီၤ လၢသုကကတဲာ်ကတီၤသးလၢသုကထီၣ်ဘး college အဂီၢ်နီၤ ဒီးဒ့မုၢ်ဆူညါတဖၣ်န့ၣ်မ့ၢ်နီၤ နအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ်မ့ၢ်နီၤ ပှၤလၢအအိၣ်ဝဲဒၣ်လၢ high school သ့ၣ်တဖၣ်ဒ်လဲၣ်မ့ၢ်နီၤ ဘၣ်မနုၤဃိလဲၣ် ယထံၣ်ဘၣ်ဝဲဒၣ်လၢ မ့ၢ်တၢ်လီၢ်ခါကိးဒံတသ့ၣ်ညါဘၣ်နီၤ လၢယအိၣ်လၢ Marshall ဖဲအံၤန့ၣ်နီၤ ယသကိးလၢအကဲဝဲဒၣ် professor အသိၣ်လိဝဲဒၣ် Spanish အကျိာ်မ့ၢ်နီၤ လၢကၠိနီၤ တဲဒၣ် ဘၣ်မနုၤဃိလၢအဝဲန့ၣ် ပှၤကညီသးစၢ်ပိာ်ခွါသ့ၣ် သးတထံၣ်လၢအတဟဲထီၣ်ဝဲဒၣ် college ကၠိဘၣ်လဲၣ်နီၤ သးထံၣ်အါတက့ၢ်လီၤလၢပိာ်မုၣ်လီၤမ့ၢ်နီၤ ယတဲအဝဲသ့ၣ်လဲၤထီၣ်ဝဲဒၣ် technical ဒ်သိးအဝဲန့ၣ် ကန့ၣ်သ့ၣ်မ့ၢ်နီၤ ကတဲဒၣ်မ့ၢ် သးထံၣ်ဝဲဒၣ်လၢအတၢ် ambition န့ၣ် အိၣ်စှၤဒံးပိာ်မုၣ်မ့ၢ်နီၤ အဃိသတးန့ၣ် နအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ်မ့ၢ်နီၤ သူၣ်ဘီၣ်သးစၢ်သ့ၣ်တဖၣ်ဒ်လဲၣ် ဘၣ်မနုၤဃိလဲၣ် ပသ့ၣ်ညါလီၤနီၤ ပပာ်ဒ့ၣ်ပာ်ကမၣ်အဝဲသ့ၣ်တသ့ဘၣ် ဘၣ်မနုၤဃိလဲၣ် ကျိာ်တၢ်ကီတၢ်ခဲအိၣ်ဒီးတၢ်ဘၣ်ယိၣ်စ့ၢ်ကီးလၢမ့ၢ်ဟ့ၣ် college ကၠိပှ့ၤန့ၢ်တန့ၢ်ဧါနီၤ မ့ၢ်လဲၤ college ကၠိန့ၣ် အိၣ်ထဲလီၤကလုာ်ဂၤလီၤ ပှၤကညီအိၣ်တဂၤလီၤ ပတဲစၢ်တၢ်ပျံၤတၢ်ဖုးအိၣ်ကလုာ်ကလုာ်မ့ၢ်နီၤ ယၤဒၣ်လဲာ်ယပျံၤဒံး အဃိသတးန့ၣ် နအဲၣ်ဒိးဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤနီၤ နအဲၣ်ဒိး share ဝဲဒၣ်လၢတၢ်လၢနလဲၤခီဖျိမ့ၢ်ဂ့ၤမ့ၢ်နီၤ အိၣ်ဝဲဒၣ်ဒ်လဲၣ်မ့ၢ်နီၤ အဝဲဟု ထီၣ်ကၠိန့ၣ် အဝဲထီၣ်ကၠိန့ၣ်အကီလီၤမ့ၢ် တၢ်ဟု ယဲလၢနမ့ၢ်ဟ့ၣ်လီၤတၢ်ကစၢၢ်န့ၣ် နမၤန့ၢ်လီၤနထံၣ်ဧါ အဝဲဟု နမ့ၢ်ထီၣ် college န့ၣ် အဝဲတကဲလီၤ high school အတၢ်မၤကဲလီၤ high school ယမ့ၢ် အဝဲဒၣ်နမ့ၢ်လိၣ်ဘၣ်တၢ်မၤစၢၤန့ၣ် နမ့ၢ်အံၤမ့ၢ်န professor န့ၣ် အဃုဘၣ်က့ၤနၤလီၤနထံၣ်ဧါ professor န့ၣ် အကွၢ်ဝဲဒၣ်လၢကဲလီၤ ဖိသၣ်လၢ အဝဲ students လၢအဝဲအ care မ့ၢ် အဝဲ care လၢမၤလဲကဲလီၤ အဝဲ grade ဒီးအဘၣ်မၤလိမၤဒ်လဲၣ်မၤဒ်လဲၣ်ကဲလီၤ အမ့ၢ်တသ့ၣ်ညါဒံးဘၣ်နထံၣ်ဧါ ဒီးခဲကနံၣ်န့ၣ် နမ့ၢ်ထီၣ် high school န့ၣ် တလိၣ်ဆိကမိၣ်လၢ community college ဘၣ် နမ့ၢ်ဆိကမိၣ် community college န့ၣ် ကဘၣ်ကဲစ့ၢ်နီၤ နထီၣ် community အါလၢကဲလီၤထီၣ် community college ဘၣ် အကီဘၣ်အီၤဘၣ်အဟးလီၤမ့ၢ်ယၤ အဃိန့ၣ် ယအဲၣ်လီၤတဲန့ၣ်မ့ၢ် ထီၣ်ကၠိ မၤလဲဟုဟးဃုန့ၢ် scholarship ဘၣ်ထီၣ်လၢ university မ့ၢ် အကဲန့ၣ်မ့ၢ်ထီၣ် community college သ့ၣ် တမ့ၢ်လၢဟုန credit transfer လၢကၠီလၢၤဘၣ် နထံၣ်ဧါ တနီၤန့ၣ် န credit န့ၣ် transfer တကဲလီၤ အဃိန့ၣ် နကဘၣ်ထီၣ်အါလီၤ ပှၤတကဘၣ်ထီၣ်ချါအါလီၤမ့ၢ် အဃိန့ၣ် နမ့ၢ်စးလီၤဆိလၢ university န့ၣ် ဘၣ်နကဘၣ်ထီၣ်လွံၢ်နံၣ်လီၤ, နတဘၣ်ထီၣ်အါဘၣ်ယၤ, ပှၤတနီၤနီၤထီၣ်ဒၣ်လၢဆိလၢ community college, ဘၣ်မၤလဲၤ အ credit transfer ဘၣ် ဘၣ်မၤဘၣ်ထီၣ်အါလီၤဝဲ, မၤလဲၤယဲၢ်နံၣ်ဒီးဃုနံၣ်လီၤနထံၣ်ဧါ. အဃိန့ၣ် ဖဲယမ့ၢ်ဟဲထီၣ် ဖဲယကထီၣ် college ခါန့ၣ် ပှၤမ့ၢ်တဲပယၤလၢ ပှၤမ့ၢ်တဲပယၤလၢကလီၤ နမ့ၢ် transfer ကၠိန့ၣ် န credit transfer လၢကၠိဘၣ်န့ၣ်မး ယကအိၣ်ဖဲယကၠိလီၢ်လံၤလၢညါ University of Northern Iowa ဖျၢၣ်န့ၣ်လီၤမး. အဃိန့ၣ် ယဟဲထီၣ်ဒၣ်ဝဲလၢ Iowa State ဘၣ် ယ class တ transfer လၢကၠိဘၣ်န့ၣ်ထံၣ်ဧါ, တ transfer လၢကၠိဘၣ် ဘၣ်မၤလဲၤ ဖဲယ class တန့ၣ်ဘၣ် အလၢဝဲက့န့ၣ် တၢ် class တခါတခါန့ၣ် အကဲဝဲဒၣ်လွံၢ်ပီၢ်ဘျဲၣ်ကဲန့ၣ်ညါမး. အဃိန့ၣ် အမ့ၢ် အဃိန့ၣ် နမ့ၢ်ထီၣ် community college ဘၣ် န class လၢနထီၣ်က့န့ၣ် ပှၤတ transfer လၢမၤလဲၤ university ဘၣ် ဝဲနက့လၢာ်လီၤနထံၣ်ဧါ. အဃိန့ၣ် ပှၤကညီဖိတသ့ၣ်ညါဝဲဒၣ်ဘၣ်မး, တနီၤဆိကမိၣ်ဝဲဒၣ်ဝဲ သးထီၣ် community college ခံနံၣ်မး သးဘၣ်လဲၤထီၣ်ဒၣ်ဝဲလၢ university ခံနံၣ်နီၤ, တမ့ၢ်ကဲန့ၣ်ဘၣ်, ပှၤကွၢ်ဝဲဒၣ်လၢန credit အိၣ်ကၠိတနီၤန့ၣ် အဝဲအိၣ်လီၤ different requirement မ့ၢ် တၢ်ဘျုးလၢနဟ့ၣ်ခီဟ့ၣ်နီၤမ့ၢ်နီၤ, ဘၣ်မနုၤဃိလဲၣ် ပမ့ၢ်တသ့ၣ်ညါဘၣ်န့ၣ် ပတဲတၢ်လဲၣ် ပ overthinking မ့ၢ်နီၤ, ဒီးတဘျီခီန့ၣ် ပျံၤတၢ်ဒီးတလဲၤထီၣ်လၢ college ဘၣ် တၢ်န့ၣ်အိၣ်မ့ၢ်နီၤ, ဒီးအဝဲန့ၣ် အဝဲ scholarship န့ၣ် အိၣ်ဒီဒူၣ်, နမ့ၢ်ဟး search ပျဲမၤလဲၤဟုတၢ်ခါန့ၣ်န့ၣ် အအိၣ်ဒီဒူၣ် scholarship န့ၣ်မ့ၢ် အကွဲးနကစၢ်ဘၣ်တီလီၤ နကစၢ်ဘၣ်မၤခဲလၢာ်လီၤ. သရၣ်မုၣ်နမ့ၢ်လီၤဘၣ်တၢ်မၤခဲလၢာ် နကစၢ်ဘၣ်သရၣ်မုၣ် အဝဲန့ၣ် နကဲလီၤဟု ပှၤကညီလၢမ့ၢ်အိၣ်လၢ high school ခဲ မ့ၢ်ကထီၣ် high school န့ၣ်မ့ၢ် သရၣ်မုၣ်န့ၣ် နဘၣ်ရ့မုာ်ကတၢၢ်လီၤ. တလိၣ်ကဲလီၤဟု မၤဆံးအဲၣ်လၢသရၣ်မုၣ်ဘၣ်န့ၣ် သရၣ်မုၣ်မ့ၢ်ကဲနၤန့ၣ် ပှၤကွဲးနၤ recommendation မ့ၢ် ပှၤကွဲးန့ၢ်နၤလံာ်ခဲလီၤယဲယၤ ယသ့ၣ်ညါသရၣ်မုၣ်ဒီဒူၣ်မ့ၢ်ယၤ အဃိန့ၣ် ဟုယကထီၣ် ဖဲယကန့ၢ်ဘၣ် scholarship န့ၣ် ယမၢအသံကွဲးဒ်ယၤလံမ့ၢ် အသံကွၢ်ဒၣ်နီၤ how different college and university နီၤ. So college န့ၣ် အဝဲဟု college ကလီၤ community college န့ၣ် အဝဲအိၣ်လီၤ different requirement. College န့ၣ် just နမ့ၢ်န့ၢ်ဘၣ်န့ၣ် အခဲန့ၣ် နန့ၢ်ဘၣ် associate degree လီၤမ့ၢ် yeah, associate degree လီၤမ့ၢ် တမ့ၢ်လၢဘၣ်ဟု အဝဲ different than 4 years မ့ၢ် 2 years န့ၣ် နထီၣ်က့န့ၣ် 2 years န့ၣ် ကလီၤ နမ့ၢ်ထီၣ် community college ခံနံၣ်န့ၣ် အဝဲပာ်ကဲစိ နထီၣ်ခံနံၣ်ဒီး ယၤလီၤ ယထီၣ်လွံၢ်နံၣ်န့ၣ် နမ့ၢ်လဲၤဟုတၢ်မၤန့ၣ်မ့ၢ် ပှၤက hire ယၤဆိဒိလံ ပှၤက hire နၤန့ၣ်မ့ၢ် အတဲဒၣ်ကလီၤ ယအိၣ်လီၤ more experience ဘၣ်ယအိၣ်လီၤ more education မ့ၢ် community college န့ၣ် အဝဲဟု ကဲလီၤပှၤတနီၤနီၤ ကဲလီၤလဲၤထီၣ်ဝဲဒၣ်လၢကဲလီၤ အဝဲတအဲၣ်လီၤသ့ၣ်ညါ အတသ့ၣ်ညါမ့ၢ် အဲၣ်လီၤကဲမဒ်လဲၣ်မဒ်လဲၣ်တသ့ၣ်ညါဘၣ်န့ၣ် အဃိန့ၣ် မ့ၢ်လဲၤထီၣ်တန့ၣ် အဝဲဟု အဝဲအလၢက့ယံာ်လီၤန့ၣ် အဘီနမ့ၢ်ဟးက့ၤ နမ့ၢ်ထီၣ်လၢ community college ဟု ဘီန ကဲလီၤယတဲန့ၣ် န credit မ့ၢ်တ transfer န့ၣ် နကဘၣ်ထီၣ်အါလီၤတနံၣ်ခံနံၣ်ဒီးလၢ university န့ၣ် community college န့ၣ် အအိၣ်လီၤ different classes. အဲနီၤ အဝဲန့ၣ် college, community college န့ၣ် အဝဲဟ့ၣ်ဝဲဒၣ် associate degree လီၤမ့ၢ်နီၤ. မ့ၢ်ဘၣ်တဲန့ၣ် associate degree န့ၣ် ကဲဒၣ်နထီၣ်ဝဲဒၣ်ခံနံၣ်မ့ၢ်နီၤ. ခံနံၣ်ဘျီဒ်န့ၣ် အတမ့ၢ်ဝဲဒၣ်အဝဲန့ၣ် bachelor degree မ့ၢ် bachelor degree န့ၣ် 4 years, sorry. ဘျီဒ်န့ၣ် မ့မ့ၢ်လၢ university န့ၣ်နီၤ အဝဲဟ့ၣ်ဝဲဒၣ် bachelor degree ဒီးဟ့ၣ် university အိၣ်ဝဲဒၣ်ကလုာ်ကလုာ်မ့ၢ်နီၤ. တနီၤနီၤဟ့ၣ်ဝဲဒၣ် master degree အိၣ် ဒ်သိးယထီၣ်ဖျၢၣ်န့ၣ်နီၤ အါတက့ၢ်လီၤမ့ၢ်နီၤ university ဟ့ၣ်ဝဲဒၣ် master degree ဒီး PhD သ့ၣ်မတၤသ့ၣ်နီၤ လၢအမ့ၢ်ဒၣ် doctorate degree သ့ၣ်အိၣ်နီၤ. ဘျီဒ်န့ၣ် တၢ်လၢအဝဲန့ၣ် community college န့ၣ်မ့ၢ်နီၤ အဝဲထံၣ်ဒိၣ်န့ၢ်ဒံးဝဲဒၣ်နီၤ အဝဲန့ၣ် ယတဲပျးပှၤဒိၣ်နၢ်လီၤမ့ၢ်နီၤ ထံၣ်ဒိၣ်န့ၢ်ဒံးဝဲဒၣ် university မ့ၢ်နီၤ. အဃိသတးန့ၣ် မ့မ့ၢ် university န့ၣ် အဒိၣ်နီၤ တမ့ၢ်ထဲလီၤလၢအဝဲန့ၣ် တၢ်သူၣ်ထီၣ်ဘၣ် လၢအက့ၢ်အဂီၤဒီး resource သ့ၣ်မ့ၢ်နီၤ ဒ်သိးအဝဲန့ၣ် computer lab နီၤ တၢ်မၤစၢၤသ့ၣ်အိၣ်အါမ့ၢ်နီၤ. အဃိသတးန့ၣ် အဝဲန့ၣ်လီၤဆီဝဲဒၣ်တစဲးဖိမ့ၢ်နီၤ. အဃိသတးန့ၣ် ပှၤတနီၤနီၤဆိကမိၣ်ဝဲဒၣ်လၢ အထီၣ်ဝဲဒၣ် university တန့ၢ်ဘၣ် ဆိကမိၣ်ဝဲဒၣ်လၢအဒိၣ်တလၢတမ့ၢ်ဘၣ်မ့ၢ်နီၤ. နမ့ၢ်ထီၣ်န့ၣ်န့ၣ်လီၤ ဒ်သိးဒ့မုၣ်တဲဒၣ်မုၢ်ကၢၢ်နီၤ university န့ၣ် အကဲဒၣ် တလိၣ်ဝဲဒၣ်န transfer လၢၤဘၣ် ဒီးအဝဲန့ၣ် ဘၣ်မနုၤဃိလဲၣ် college ကၠိတဖျၢၣ်တဖျၢၣ် အဝဲသိၣ်လိဒၣ်န့ၣ်နီၤ subject လၢအဝဲတဖျၢၣ် require မ့ၢ်တအိၣ်ဘၣ်န့ၣ်နီၤ နမ့ၢ်လဲၤ transfer န့ၣ်နီၤ အဝဲမၢဝဲဒၣ် ပတဲတၢ်လဲၣ် နဘၣ်က့ၤဟံးက့ၤ class တဖၣ်န့ၣ် အဃိသတးန့ၣ် တံာ်တာ်ယံာ်ထီၣ်သ့မ့ၢ်နီၤ. အဃိသတးန့ၣ် ထံၣ်ဝဲဒၣ်လၢန့ၣ် Victoria ထူန့ၣ် အဝဲ smart မ့ၢ်နီၤ တချုးဒၣ်လဲၤထီၣ် college ကၠိဘၣ်န့ၣ် အသ့ၣ်ညါဘၣ်စၢၤဝဲလီၤနီၤ. တၢ်ရ့ဒိၣ်ဘၣ်မနုၤဃိလဲၣ် ပလိၣ်ဘၣ်ဒၣ်စ့လၢပကထီၣ်ဒၣ် college ကၠိနီၤ ဒီးပက apply ထီၣ်အဂီၢ်န့ၣ် ပလိၣ်ဘၣ် recommendation နီၤ. အဃိသတးန့ၣ် ရ့လိာ်သးဒီးသု high school ကၠိသရၣ်မုၣ်နီၤ ဃုသ့ၣ်ညါတၢ်ဒီးသံကွၢ်တၢ်မ့ၢ်အါနီၤ. ဒ်န့ၣ်အသိး Upward Bound လၢအကဲဒၣ် TRIO program စ့ၢ်ကီးနီၤ အဝဲကဲဝဲဒၣ် ready မၤ ready နၤလၢနကထီၣ်ဒၣ် college ကၠိအဂီၢ်မ့ၢ်နီၤ. အဃိသတးန့ၣ် နမ့ၢ်ထီၣ်ဒၣ် high school န့ၣ်နီၤ အဝဲန့ၣ် န နကဘၣ်နီၤ နတုၤလၢ high school လံအီၤန့ၣ်နီၤ နကဘၣ်ပတဲတၢ်လဲၣ် ဃူသ့ၣ်ညါပာ်စၢၤနီၤ, တမ့ၢ်လၢအိၣ်ခိးတုၤဝဲဒၣ်လၢနံၣ်ကတၢၢ်နီၤ graduate မး ယကလဲၤထီၣ် college ဖဲလဲၣ်တသ့ၣ်ညါလၢၤဒ်န့ၣ်ဘၣ်မ့ၢ်နီၤ. အဃိသတးန့ၣ်နီၤ ဒ့မုၣ် Victoria ထူ ဒၣ်ဝဲ အဝဲဟ့ၣ်ဝဲဒၣ်တၢ်ဒိတဲာ်မ့ၢ်နီၤ လၢအဝဲအတၢ်မၤလိပူၤနီၤ အဝဲသ့ၣ်ညါဝဲဒၣ်နီၤ အဖီတၢၣ်အိၣ်နီၤ ကလဲၤထီၣ် university နီၤ ကဘၣ်လဲၤဝဲဒၣ်ကျဲန့ၣ်ကလိၣ်မနုၤလဲၣ်နီၤ စ့လၢအလိၣ်နီၤ အဝဲမၤန့ၢ်က scholarship နီၤ recommendation သ့ၣ်တဖၣ်အံၤမ့ၢ်နီၤ. အဃိသတးန့ၣ်မ့ၢ်နီၤ အရ့ဒိၣ်ဝဲဒၣ်လၢနကစၢ်စ့ၢ်ကီးမ့ၢ်နီၤ နတၢ်သူၣ်ဆူၣ်သးဂဲၤမ့ၢ်နီၤ motivation မ့ၢ်အိၣ်မးန့ၣ်နီၤ အဝဲန့ၣ် ပတဲတၢ်လဲၣ် နကလဲၤထီၣ်လဲၤထီန့ၣ်သ့လီၤမ့ၢ်နီၤ. နကစၢ်ဒၣ်ဝဲမ့ၢ်တဟူးဂဲၤ မ့ၢ်တသံကွၢ် မ့ၢ်တဃူသ့ၣ်ညါဘၣ်န့ၣ်နီၤ ပှၤမ့ၢ်အဲၣ်ဒိးလၢနထီၣ် university ထဲလဲၣ်ထဲလဲၣ်နာ်က့ တမ့ၢ်လၢနကတူၢ်ဘၣ်မ့ၢ်နီၤ. အဃိသတးန့ၣ်နီၤ တၢ်ဘျုးဒိၣ်မးနီၤ ဒ့မုၣ် တၢ်ဂၤလၢနအဲၣ်ဒိးဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤနီၤ ဟ့ၣ်ခီဟ့ၣ်နီၤမ့ၢ်ဂ့ၤ အိၣ်တ့ၢ်ဒ်မံၤဧါ. အဝဲနမ့ၢ်ထီၣ်ကၠိ high school န့ၣ် အရ့ဒိၣ်ကတၢၢ် high school န့ၣ်မ့ၢ် ခွံတီၤတုၤလၢခံတီၤန့ၣ် အရ့ဒိၣ်ကတၢၢ်လီၤ. အဝဲဟၢန grade ဒီးန GPA မ့ၢ် တၢ်ခါန့ၣ် သ့ၣ်ဘၣ်ကွၢ် GPA ယံာ်လီၤနထံၣ်ယၤ န grade ဒီး GPA မ့ၢ်ဂ့ၤန့ၣ် မၤလဲၣ်ဟၢကလီၤ ကနီၤန college န့ၣ် ဟ့ၣ်အါထီၣ်နၤ scholarship မ့ၢ် န GPA မ့ၢ်အိၣ်အါန့ၣ် လၢ high school န့ၣ် ဒီးန grade မ့ၢ်အိၣ်အါန့ၣ် ပှၤကွၢ်ဝဲဒၣ် college တနီၤကွၢ်ဝဲဒၣ်တခါန့ၣ်မ့ၢ် ပှၤဝဲဟ့ၣ်အါထီၣ်နၤ scholarship သ့ ပှၤနမ့ၢ်ထီၣ်ဒၣ်မ့ၢ် college, college န့ၣ် အိၣ်ကလီၤဟၢ အိၣ်ဖိမိၢ်လၢနန့ၢ်ဘၣ် scholarship လၢၤဘၣ် scholarship ဒီဒူၣ်အအိၣ်လံ မၤလၢန့ၣ် နကစၢ်ဘၣ် ကလီၤ ဘီ recommendation ကလီၤ high school န့ၣ်လီၤမ့ၢ် ဘီတၢ်မၤကလီၤဟၢ ယသ့ၣ်ညါဝဲနထံၣ်ယၤ ကဲန့ၣ် ယထီၣ် college န့ၣ် အဝဲတနံၣ်ညါန့ၣ် ယန့ၢ်ဘၣ်မၤလၢဟၢ teaching grant scholarship ဖးန့ၣ်မ့ၢ် စးထီၣ်ယတသ့ၣ်ညါဝဲ ယထီၣ်လၢ University of Northern Iowa န့ၣ် ယတကျၢၤဘၣ် ယထီၣ်တဲဘီ ကလီၤဟၢ ယလဲၤဃုသ့ၣ်ညါလီၤမ့ၢ် တၢ်ယနၢ်ဟူလၢကလီၤ နမ့ၢ်ကဲသရၣ်မုၣ် နမ့ၢ်သိၣ်လိလၢကလီၤ ယမ့ၢ်သိၣ်လိလၢ Iowa ပူၤန့ၣ်မ့ၢ် ယဘၣ်သိၣ်လိ 4 နံၣ် ပှၤကဟ့ၣ်မၤတယၤဟၢ ယထီၣ် college တၢ် 4 နံၣ်ပူၤန့ၣ် နထံၣ်ယၤ အဃိန့ၣ် ကလီၤဟၢ resource န့ၣ် အိၣ်ဒီးဒူၣ် အကဲနကစၢ်ဘၣ်ဟးဃုလီၤမ့ၢ် တၢ်ဘျုးနီၤ တၢ်ဘျုးဖးဒိၣ်လၢနဟ့ၣ်ခီဟ့ၣ်နီၤဝဲဒၣ် နတၢ်လဲၤခီဖျိသ့ၣ်တဖၣ်အံၤမ့ၢ်နီၤ ဘျီဒ်န့ၣ် နမ့ၢ်စ့ၢ်ကီးဝဲဒၣ် ပတဲတၢ်လဲၣ် ပှၤလၢအတၢ်ကျဲးစၢးအိၣ်တဂၤ ဒီးနတၢ်ပညိၣ်စ့ၢ်ကီးအိၣ်မ့ၢ်နီၤ အဃိသတးန့ၣ် ယနာ်သပှၢ်တၢၢ်လၢဒ်နတၢ်ပညိၣ်အသိးန့ၣ် ကလၢထီၣ်ပှဲၤထီၣ်လီၤမ့ၢ်နီၤ အဃိသတးန့ၣ် တဟါညါအံၤန့ၣ်နီၤ နပာ်ချုးပာ်ဒါနသးနီၤ ဒီးနဟ့ၣ်ခီဟ့ၣ်နီၤဝဲဒၣ်နတၢ်လဲၤခီဖျိလၢ ပှၤဒိကနၣ်တၢ်ဖိနီၤ မိၢ်ပၢ်မ့ၢ်ဂ့ၤ သးစၢ်မ့ၢ်ဂ့ၤနီၤ အဃိသတးန့ၣ်နီၤ ယနၢ်ပၢၢ်ဝဲဒၣ်လၢကကဲဘျုးဝဲဒၣ်လၢပှၤလၢအပာ်လုၢ်ပာ်ပှ့ၤဝဲဒၣ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်အဂီၢ်နီၤ အဃိသတးန့ၣ် ယအဲၣ်ဒိးစံးဘျုးဘၣ်နၤ ဒ်န့ၣ်အသိး ခါဆူညါစ့ၢ်ကီးမ့ၢ်နီၤ ပအဲၣ်ဒိးဆၢနၢ်ဟူဒ်နတၢ်မၤနၢၤနီၤ သ့ၣ်တဖၣ်မ့ၢ်နီၤ အဃိသတးန့ၣ် ဘၣ်သ့ၣ်သ့ၣ်နမ့ၢ် graduate ခဲကနံၣ်နီၤ ပကအဝဲန့ၣ် မၢဂၤဒီးန share ကဒါက့ၤဝဲဒၣ်န story အသီတဘျီမ့ၢ်နီၤ ဒီးအဝဲန့ၣ်တၢ်ဘျုးနီၤ ဟါလၢအဂ့ၤကိးဂၤဒဲးနီၤ ပှၤဒိကနၣ်တၢ်ဖိနီၤ ဒီးအဝဲန့ၣ် ယက live ဝဲဒၣ်လၢခံတဘျီလၢတၢ်ကစီၣ်အဂီၢ်န့ၣ်နီၤ ကမ့ၢ်ဝဲဒၣ်လၢအဝဲန့ၣ် 9 နၣ်ရံၣ်ထဲန့ၣ်မ့ၢ်နီၤ တၢ်ဘျုးနီၤ ဒ့မုၣ် မ့ၢ်တၢ်ဘျုး Okay, bye bye. Bye.